လၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ ခီၣ်ဆိ online အတၢ်ကစီၣ်တခါ, အဝဲကွဲးလီၤဝဲဒၣ် အတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် အါလဲ สิบตำรวจโท ดาบตำรวจ ถูกคนร้ายลอบวางระเบิดรถหุ้มเกราะเสียชีวิตแล้ว အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ ဖၣ်တၢ်တကပၤ ပှၤလဲၤမၤလီၤဝဲဒၣ်မ့ၣ်ပိၢ်လၢ ကျဲမုၢ်ဖးလးဒ်ဒီး ဘၣ်သံဝဲဒၣ်ယိၤပၢၤကီၢ်ခံဂၤ, အလီၢ်အလၤန့ၣ် ကိးဝဲဒၣ် สิบตำรวจโท တဂၤ ดาบตำรวจ တဂၤ သံဝဲဒၣ်န့ၣ်လီၤ. တၢ်ကစီၣ်န့ၣ်ဒီး အခိၣ်တီကွဲးဝဲဒၣ်ကကန့ၣ်, အဃိသတးဒီးန့ၣ်ဒီး တၢ်လၢဖၣ်တၢ်တတီၤန့ၣ်ဒုး တၢ်မုာ်တၢ်ခုၣ် တကဲထီၣ်သးညီညီဘၣ်. တခီညါအံၤ အဝဲဟဲဆူၣ်ထီၣ်ကဒါဒီးလံ. ယတဲဂုာ်တံၤသကိးဖဲအပူၤကွံာ်တဘျီလံ, လၢအသုဝဲသ့ၣ်တဖၣ် မၤသံဝဲဒၣ်လၢာ်ဃုာ်ဒီး သီခါဒီးတပှဲၤဖိသ့ၣ်တဖၣ်န့ၣ်လီၤ. အဃိန့ၣ်ဒုး မ့မ့ၢ်လၢပၢၤကီၢ် မ့မ့ၢ်လၢပှၤပတီၢ်မုၢ်န့ၣ်ဒုး ယဆိကမိၣ်သး အသုဝဲတဒွးဘၣ်, ပှၤသ့ၣ်တဖၣ်န့ၣ်တဒွးဘၣ်. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 28 4 2025 ဖဲမုၢ်ဃ့လီၤ 1 နၣ်ရံၣ် 36 ပနံးဖဲအပူၤကွံာ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤ ဖဲဂီၤခီ 9 နၣ်ရံၣ်အမံးနံး 30 ဖဲ 28 4 2025 န့ၣ်, ဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ်ပှၤအၢဖိသ့ၣ်တဖၣ်န့ၣ် လဲၤခူၣ်လီၤဝဲဒၣ်မ့ၣ်ပိၢ်လၢကါကျဲဖးလး အိၣ်ခိးဝဲဒၣ် ပၢၤကီၢ်ပကိးလၢတီဆီဒီသ့ၣ်တဖၣ်န့ၣ် ဟးထီၣ်ဟးလီၤဝဲဒၣ် တီဆီဒီအိၣ်တၢ်လီၢ်နီၣ်ဂံၢ် 4412 အသုဝဲသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢကိးဝဲဒၣ် โรงเรียนบ้านศรีท่าน้ำ อำเภอธารโต จังหวัดยะลา လၢယၤလါလၢဘူးလိာ်သးဒီးမလ့အကီၢ်ဆၢ လၢန့ၣ်တကပၤန့ၣ်လီၤ. ခီဖျိလၢမ့ၣ်ပိၢ်ပိၢ်ထီၣ်တဘျီညါအံၤန့ၣ် တဲဝဲဒၣ် ပၢၤကီၢ်န့ၣ် ဘၣ်ဒိဝဲဒၣ်သၢဂၤ သၢဂၤန့ၣ်ဒီး မ့ၢ်ဝဲဒၣ်ပၢၤကီၢ်ခဲလၢာ်ခဲဆ့လီၤ. တဲဝဲပှၤသၢဂၤအံၤန့ၣ် ဘၣ်ဝဲဒၣ်ဖဲအသုဝဲသ့ၣ်တဖၣ်န့ၣ် လဲၤဝဲဒၣ်လၢတၢ်ဆါဟံၣ်ဟဲက့ၤ လဲၤမၤကွၢ်ဝဲဒၣ်တၢ်အိၣ်ဆူၣ်အိၣ်ချ့ ဖဲဟဲက့ၤလၢကျဲ အဆၢကတီၢ်ခါန့ၣ်ဒီး ဟဲက့ၤဒိးဝဲဒၣ် ကါကိးဝဲ กระบะ တၢ်လၢ กระบะ န့ၣ် pick up အဝဲကဲပဒိၣ်အကါ ဟဲက့ၤဆ့ၣ်နီၤဝဲဒၣ်သၢဂၤ ဒီးဟဲတုၤဝဲဒၣ်တၢ်လီၢ်လၢပှၤခူၣ်လီၤဝဲဒၣ်မ့ၣ်ပိၢ်အလီၢ်န့ၣ်ဒီး ဖဲန့ၣ်အဆၢကတီၢ်ခါန့ၣ် ဘၣ်တၢ်မၤပိၢ်ထီၣ်ဝဲဒၣ်မ့ၣ်ပိၢ် ယဆိကမိၣ်သးကဆီၣ်ပိၢ်ဝဲ မ့ၢ်လီၤကသူဝဲဒၣ်ဒီး remote တခါခါ မ့ၣ်ပိၢ်န့ၣ်ဒီး ပိၢ်ထီၣ်ဝဲလၢလၢပိၢ်ကလာ်န့ၣ် ကွၢ်လၢတၢ်ဂီၤဒုး မီၢ်တကါတဘ့ၣ်န့ၣ် ဖျိးကွံာ်ဝဲဒၣ်လၢကျဲကပၤဆါကျါဒါလီၤ. အသဟီၣ်ဖးဆူညါ တၢ်ကစီၣ်န့ၣ်ကွဲးဝဲဒၣ်လၢမ့ၣ်ပိၢ်ပိၢ်ထီၣ်ဘျီန့ၣ်ဒီး မီၢ်တကါတဘ့ၣ်န့ၣ် တကျၢၤဖျိးကွံာ်ဝဲဒၣ်လၢကျဲကပၤဟးဂူာ်ဟးဂီၤဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ပှၤဘၣ်မူဘၣ်ဒါ လၢအမ့ၢ်ပၢၤကီၢ်အိၣ်ဝဲဒၣ်လၢကါပူၤသၢဂၤန့ၣ်ဒီး ဘၣ်ဒိဝဲဒၣ်နးဒိၣ်မး ဒီးပှၤလၢအဟးထီၣ်ဟးလီၤသ့ၣ်တဖၣ်န့ၣ်ဒီး ကရီမၤစၢၤဝဲ ပၢၤကီၢ်သၢဂၤအံၤ ကရီလဲၤဆှၢဝဲဒၣ်လၢတၢ်ဆါဟံၣ်လၢအအိၣ်ဘူးကတၢၢ်ဖဲန့ၣ်န့ၣ်လီၤ. ပှၤလၢအဘၣ်ဒိသၢဂၤလၢာ်န့ၣ် တိခိၣ်တဂၤန့ၣ် ကိးဝဲဒၣ်မံၤလၢ ดาบตำรวจอดิเรก อินทรเพชร တၢ်တဂၤန့ၣ် တနီၣ်သးဘၣ် တဲဝဲခံဂၤတဂၤ สิบตำรวจโทภานุวัฒน์ เวชผสาน တၢ်တဂၤအံၤ အနီၣ်သးဒံးတဲဝဲဒၣ်, ဒီးသၢဂၤတဂၤန့ၣ် สิบตำรวจโทมนพิทักษ์ เพชรนุ้ย ไม่รู้สึกตัว တနီၣ်သးစ့ၢ်ကီးဘၣ်. အခီပညီ သၢဂၤန့ၣ် သးပ့ၤနီၣ်ကွံာ်အသးခံဂၤ, ဒီးနီၣ်အသးတဂၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါလၢအကတၢၢ်န့ၣ်ဒီး တဲဝဲဒၣ်လၢ ပှၤလၢဘၣ်တၢ်မၤစၢၤအီၤသၢဂၤလၢအမ့ၢ်ပၢၤကီၢ်အံၤန့ၣ် ပှၤလဲၤဆှၢဝဲဒၣ်လၢတၢ်ဆါဟံၣ် လၢအဘူးကတၢၢ်ဖဲဖဲန့ၣ်န့ၣ် ဒ်သိးဒီးအသုဝဲသ့ၣ်တဖၣ်ကဒိးဘၣ်တၢ်မၤစၢၤချုးလီၢ်ခံ ကဒိးန့ၢ်ဘၣ်ဝဲဒၣ်ကသံၣ်ကသီချုးဆၢချုးကတီၢ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် လၢတၢ်လီၢ်ခံဘျီန့ၣ်ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ခီနီၤ สิบตำรวจโทมนพิทักษ์ တဂၤဃီလၢအတနီၣ်သးဘၣ်တဂၤန့ၣ် ဒီးดาบตำรวจ อิสเรศ တဂၤန့ၣ် လၢအတနီၣ်သးဘၣ်ခံဂၤန့ၣ် တၢ်ကစီၣ်ပာ်ဖျါလၢတဲဝဲဒၣ်လဲၤတုၤလၢတၢ်ဆါဟံၣ်ဘျီန့ၣ်ဒီးသံကွံာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး မၤတဘၣ်ဘၣ် တၢ်လၢဖၣ်တၢ်ယၤတၢ်ဂ့ၢ်န့ၣ်ဒုး ပကနၢ်ဟူဘၣ်တၢ်မၤသးဒ်အံၤဖးယံာ်ဒံး တၢ်ဟဲသးခီဖျိလၢတၢ်စူၢ်တၢ်နာ်လီၤ ယဆိကမိၣ်သး တၢ်စူၢ်တၢ်နာ်တလီၤဂာ်ဒီးပှၤဂၤဘၣ်. အနီၢ်ကီၢ်န့ၣ်ဒုး တၢ်မ့ၢ်လၢပှၤဘၣ် အဝဲဒၣ် Muslim ကိးဒံကိးဂၤ အတၢ်ဆိကမိၣ်ကကန့ၣ်ဒုးတမ့ၢ်ဘၣ်. လီၤဆီဒၣ်တၢ်အိၣ်တနီၤ လၢပှၤကျါတနီၤန့ၣ် အသုဝဲသ့ၣ်တဖၣ်ဒ့ခံဒီၣ်ဃီကကန့ၣ်အိၣ်နၤ လၢအအိၣ်လၢယိၤကီၢ်န့ၣ်ဒီး အိၣ်ဒီးတၢ်စူၢ်တၢ်နာ်ဒ့ခံဒီၣ်ဃီဒ်န့ၣ်သ့ၣ်တဖၣ်န့ၣ် မၤတၢထီၣ်မၤတၢလီၤတၢ် ဒုးကဲထီၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ် ဒီဒူၣ်ဒီထၢလံ အနံၣ်အါလါအါလံ ပှၤသ့ၣ်တဖၣ်န့ၣ် အသုဝဲန့ၣ်အိၣ်ဒီးအတၢ်ဆိကမိၣ်ဒၣ်ဝဲတကျိၤက့ၤ ဘၣ်သးခွဲးဖး ဘၣ်သးထုးဖးအသး ဘၣ်သးဒုးကဲထီၣ်ဝဲဒၣ်ဖးတၢ် တၢ်လီၢ်တနီၤ ဒ်သိးဒီးကကဲထီၣ်အသုဝဲသ့ၣ်တဖၣ်အနီၢ်ကစၢ်ဒၣ်ဝဲအကီၢ်က့ၤလီၤ. လၢအကျိၤအကျဲန့ၣ် ကမၤန့ၢ်က့ၤ အထံအကီၢ်အတၢ်သဘျ့က့ၤလီၤ. အဃိသတးဒီးန့ၣ်ဒီး မၤတၢထီၣ်မၤတၢလီၤဝဲဒၣ်တၢ်ကကါအံၤ ထီဘိထီဘိလီၤ. ဒီးဒ်သိးဒီးယတဲန့ၣ်လီၤ တမ့ၢ်လၢပှၤလၢအကဲ Muslim ကိးဂၤဒဲးဖဲဖဲန့ၣ် အအိၣ်ဒီးအတၢ်ဆိကမိၣ်ကကါန့ၣ်ဘၣ်. အိၣ်ဒၣ်တၢ်တနီၤလီၤ. အါဒၣ်တၢ်တက့ၢ်န့ၣ် ပှၤ Muslim ဖိလၢအအိၣ်ဖဲန့ၣ်သ့ၣ်တဖၣ်န့ၣ် တၢ်ကီတၢ်ခဲတအိၣ်ဘၣ်. တၢ်ကီတၢ်ခဲတအိၣ်ဘၣ် ဘၣ်မနုၤအဃိသတးလဲၣ် အိၣ်လၢကီၢ်တဘ့ၣ် လၢယိၤကီၢ်အံၤန့ၣ်ဒီး မ့ၢ်ကီၢ်တဘ့ၣ်လၢပၢတၢ်လၢ ပကတဲတ့ၢ်မးလၢတၢ်အဲၣ်တၢ်ကွံလီၤ. တမ့ၢ်လၢတၢ်မၤဆူၣ်မၤစိးမၤနၢၤပှၤလၢအကဲ Muslim သ့ၣ်တဖၣ်တမ့ၢ်ဘၣ်. မ့မ့ၢ်က့လၢပကတဲတ့ၢ်မးယိၤ ပဒိၣ်ပၢတၢ်မၤနးမၤကလံၤအသုဝဲသ့ၣ်တဖၣ် ဒိသံအသုဝဲသ့ၣ်တဖၣ် ကၠီၤဟုၣ် မၤသံဟုၣ် မၤတရီတပါကွၢ်တလီၤ မၢပှၤဆီတလဲတၢ်ဘူၣ်တၢ်ဘါသုဘၣ်ဘါက့ၤဗုဒ္ဓလီၤ. မ့မ့ၢ်ကန့ၣ်န့ၣ်ဒုး ပကတဲတ့ၢ်မးလၢ အသုဝဲမ့ၢ်ဘၣ်တၢ်ဆီၣ်သနံးဒ်န့ၣ်အကလုာ်ကလုာ်န့ၣ်ဒုး ပနၢ်ပၢၢ်သ့မး လၢအသုဝဲသ့ၣ်တဖၣ်ကဂဲၤဆၢထၢၣ်ထီဒါက့ၤတၢ် ဘၣ်ဆၣ်နာ်က့ၤဒီးအံၤ လၢန့ၣ်တကပၤ တၢ်ပၢတၢ်ပြးဒ်န့ၣ်တအိၣ်ဘၣ်. ပှၤပၢတၢ်လၢတၢ်အဲၣ်တၢ်ကွံ ပၢတၢ်လၢထဲသိးတုၤသိးလၢတၢ်လီၢ်ကိးပူၤကိးတီၤဒဲးလီၤ. အဃိသတးဒီးန့ၣ်ဒီး နီၢ်ကီၢ်န့ၣ်ဒုး တကြၢးဘၣ်လၢကဘၣ်မၤသးဒ်အံၤဘၣ်. အဝဲအံၤန့ၣ်ဒီး ကီၢ်ကၠီၣ်တဲၣ် မ့ၢ်ဝဲဒၣ်တၢ်လီၢ်တတီၤလၢ စီၤပၤလၢခံလၢပျၢၤ လဲၤအိၣ်လဲၤဆိးလဲၤဟးအိၣ်သကိးဘၣ်ဝဲဒၣ်အနီၤ အဃိသတးဒီးန့ၣ်ဒီး တၢ်မၤသးဒ်အံၤန့ၣ်ဒုး ဒ်သိးဒီးယတဲန့ၣ်လီၤ ခီဖျိလၢ တၢ်စူၢ်တၢ်နာ်ဒၣ်ဝဲတမျိုးက့ၤ အဲၣ်ဒိးမၤန့ၢ်က့ၤအထံအကီၢ်က့ၤ အဃိသတးဒီးန့ၣ်ဒီး အတၢ်န့ၣ်မ့ၢ်တလၢထီၣ်မ့ၢ်တပှဲၤထီၣ်ဘၣ်တမံၤန့ၣ်ဒုး ယဆိကမိၣ်သးလၢ ကပတုာ်ဝဲဒၣ်န့ၣ် တမ့ၢ်တၢ်လၢအညီကါကံၤဒံးဘၣ် ပှၤဖီၣ်န့ၢ်ကိးထီဘိလီၤ. ပှၤဖီၣ်န့ၢ်ထီဘိလီၤ ဘၣ်ဘျီန့ၣ် ကွဲဖှိၣ်ထီၣ်လီၤအသး အဂၤ 10 20 အိၣ်ခိးခး ပၢၤကီၢ် ပှၤလဲၤတရီပှၤခးသံကဒါက့ၤ ကိးနံၣ်ဒဲးလီၤ. ဘၣ်ဆၣ်နာ်က့ဒီး တဆူၣ်ထီၣ်ဘၣ်ပှၤသ့ၣ်တဖၣ်အံၤ အဝဲအံၤဒီး မ့ၢ်ကဒီးဝဲဒၣ်အသုဝဲသ့ၣ်တဖၣ်တၢ်ဟူးတၢ်ဂဲၤတဘျီကဒီး လၢဒုးကဲထီၣ်တၢ်သံတၢ်ပှၢ်လၢယိၤ အပၢၤကီၢ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.